ယီၤ သုက့ၤမၤသကိးပယီၤ, သုခးပယီၤ သုလဲၤဆိ SC ဒီးပယီၤ, အခီပညီမတၤဒ်လဲၣ်, fuck you န့ၣ်, လၢတၢ်လၢပယီၤတ့ကဘၣ် သုအဲၣ်လၢပယီၤမုၢ်, သုန့ၢ်သုမါလၢပယီၤမုၢ်, ပယီၤခွါန့ၢ်ပှၤကညီမုၢ်အိၣ်တ့ၢ်, ခိၣ်နၢ်ဖိမါသ့ၣ်တဖၣ်တဲဒၣ်ထဲပယီၤလီၤ, တတဲပှၤကညီနီတဖျၢၣ်ဘၣ်. သုနဒါ တၢ်ဘျုးဒိၣ်မးလီၤ နီၢ်ဒီပုၢ်ဝဲၢ်သ့ၣ် အိၣ်ဆူၣ်အိၣ်ချ့, တၢ်လၢပကဲပှၤကညီဒ်ဒီး ပကဘၣ်တဲဒၣ်လီၤ. လၢယတတဲအီၤသ့ၣ်တဖၣ်ဒီး ပှၤကညီတဂၤလၢ ယဲန့ၣ်ပှၤကညီန့ၣ်အိၣ်မူမ့ၢ်သ့န့ၣ် ယအိၣ်မူသ့လီၤမ့ၢ်နီၤ. အဝဲဒၣ် ပအဲၣ်ဒိးတဲမ့ၢ်နီၤ. မီၤစိရိၤဒီး ကၠီၤကိရံယၤတဲဝဲဒၣ် တၢ်ယကတဲသုခံဂၤန့ၣ်မ့ၢ်နီၤ, သုဃိသးဒီးသုကိးတၢ်ဘၣ်နီတဂၤဒဲး မ့ၢ်ဧါ. သုပာ်သူၣ်ပာ်သးလၢ သုဘၣ်သးတဲလီၤတၢ်လၢ ဘျုးဖရိအသးထီၣ်ဂီၤသီၣ် မုၢ်မဆ့ၣ်ဒီးအ့ၣ်လိာ်သးလၢ Facebook ပူၤ ဃုာ်ဒီးပြဿနာတဂၤဝံၤတဂၤ တဂၤဝံၤတဂၤ အဃိန့ၣ်န့ၣ်နီၤ, သုမၤလၢတိတဲာ်ကျါတိတဲာ်ကသိၣ်အီၤသုဒံးဧါ. မီၤစိရိၤဒီးကၠီၤကိရံ ယအဲၣ်ဒိးတဲသု အဘၣ်မတၤလဲၣ်န့ၣ်, ကၠီၤကိရံန့ၣ် အခိၣ်နူာ်တမၤတမၤန့ၣ် မနၢ်ပၢၢ် ဘၣ်မနုၤဃိလဲၣ်န့ၣ်, ကၠီၤကိရံန့ၣ် အခိၣ်နူာ်တမၤဒီး ပှၤလၢလဲၤ တဲအါတဲစှၤဒီးကၠီၤကိရံန့ၣ်, ယကတဲပၠးသုအဂ့ၢ် ကၠီၤကိရံဂ့ၢ်န့ၣ် ကးလၢယဲ ကၠီၤကိရံန့ၣ် အခိၣ်နူာ်တမၤတၢ်ဘၣ် ယတဲသု, ပှၤခိၣ်နူာ်မ့ၢ်မၤတၢ်န့ၣ် တဟးတဲတၢ်ဒ်အံၤဘၣ် ယလဲၤတဲအီၤနီတဘျီဘၣ်. ကၠီၤကိရံအဂ့ၢ်ကျိၤ အိၣ်ခဲအံၤ ဟံၣ်ကဲဖိတယၤလဲၣ် အိၣ်ခံကိးခါသ့ၣ်, နၢ်ဟူဧါ. နကဲထီၣ်ပှၤကညီဒီး နအိၣ်မူတသ့ဒီး ဒီးနမိၢ်ဆိဆိခံဂၤန့ၣ်, တၢ်ကမၣ်တအိၣ်နီတမံၤသ့ၣ်ဘၣ်, တမ့ၢ်ယဃုပှၤတၢ်ကမၣ်သ့ဘၣ်. အဃိန့ၣ် မီၤစိရိၤဒီးကၠီၤကိရံကတဲဘၣ်သုနီၤ, မီၤစိရိၤဒီးလဲၤပျုၤပိာ်ကၠီၤကိရံခံသ့ၣ်လီၤ. ကၠီၤကိရံဒီးလဲၤပျုၤပိာ်မီၤစိရိၤခံသ့ၣ်လီၤ. တၢ်ဘၣ်မတၤလဲၣ်, ပကတဲဒ်လဲၣ်, နဒိးတဲဟးတလဲၤမၤဘၣ် ဒိဘၣ်ထဲးဝဲသ့ၣ်နီတဘျီဒီး မ့ၢ်ဧါ. အဃိန့ၣ် တၢ်လၢပကတဲပှၤခိၣ်နူာ်တမၤဘၣ်န့ၣ်, ဟးပာ်တဲာ်တီဒီးပညီပိာ်မုၣ်, ပညီပိာ်မုၣ်ကရၢအဲၣ်အီၤကဲသ့ၣ်လီၤ ယကဒၣ်. အဃိန့ၣ် ပကတဲဒ်လဲၣ်, ကၠီၤကိရံခိၣ်နူာ်တမၤလၢပှၤပိာ်မုၣ်လၢလဲၤအဲၣ်အီၤတဂၤဒုးဖးကွံာ်သ့ၣ်လီၤ ယကဒၣ်. အဃိန့ၣ်န့ၣ် နမၤဒ်အကၠီၤကိရံဘျီမ့ၢ် အမၤဟးတဲဒီးနါစိၤဒၣ်, ပကဲထီၣ်ပှၤကညီဒီး အိၣ်ဟးတဲနါစိၤဒၣ်, ယတဲသု, သုတသ့ၣ်ညါပှၤဂ့ၢ်ပှၤကျိၤစးလၢပှၤအံၤ, ယဂ့ၢ်ယကျိၤန့ၣ် အတဲမးလၢတဲတဲဝဲတဘၣ်ဘၣ်, ယဟဲဒ်ခဲယဟးတသ့ဘၣ် ယပှၤနၢ်ပၢၢ်ကိးဂၤဒဲးလီၤ. ဘၣ်လီၤ. အဃိန့ၣ်န့ၣ် ကၠီၤကိရံ အိၣ်တၢ်မၤဖံးတၢ်မၤဒိၣ်, ကသ့ၣ်ညါနဟးန့ၢ်မၠိတၢ်ဂီၤ ကဟးစ့ဒီးမၠိတၢ်ဂီၤလၢတၢ်ဘၣ်အၢဘၣ်သီ, ကစ့ဒီးမၠိတၢ်ဂီၤလၢဘျီမ့ၢ်လဲၣ်လဲၣ်န့ၣ် ပှၤတပျံၤအီၤနီတဂၤဘၣ်. အဃိန့ၣ် ကၠီၤကိရံကတဲဘၣ်နၤနီၤ, နဲနအိၣ်မူမ့ၢ်သ့နီၤ, ဒ့ဖိတဲနီၤ ယတဲနၤလံ, ပြဿနာတအိၣ်ဘၣ် နဃုဒီးပြဿနာလၢကၠီၤကိရံ, နခိၣ်နူာ်မ့ၢ်တမၤဘၣ်န့ၣ် အိၣ်လၢခိၣ်နူာ်တမၤဘၣ်လီၢ်န့ၣ်, ယတတဲအၢတဲသီနၤဘၣ်, ယတလဲၤတဲဆါဘၣ်နၤဘၣ်. ဘၣ်ဆၣ်သနာ်က့ဟီဒ်န့ၣ်, ပနၢ်ပၢၢ်စံးနၤ, နခိၣ်နူာ်တမၤဘၣ် နကဲဟဲဒ်ခဲဒ်သိးယၤလီၤ. ဘၣ်ဆၣ်သနာ်က့န့ၣ် ပကဲဟဲဒ်ခဲနာ်က့န့ၣ်, ပတဲဒၣ်သ့ ပတဲနၤနၢ်ပၢၢ်, နဒ်နကဲဟဲဒ်ခဲဒ်သိးလီၤ. ဘၣ်ဆၣ်သနာ်က့န့ၣ်န့ၣ်, နတၢ်သ့ၣ်ညါထီၣ်ဘးတအိၣ်ဘၣ်နီၤ. နဟးဟံးန့ၢ်မၠိတၢ်ဂီၤ နဟးဘှီလၢမၠိတၢ်ဂီၤတၢ်ဖီၣ်ကယၢ်, ဘၣ်ဆၣ်သနာ်က့န့ၣ် ကၠီၤကိရံယကတဲနၤ, ဘျီမနၢ်ဖိ ယကတဲဟူဘၣ်နၤ, နဟးဘှီလၢမၠိဂီၤမၠိဖီန့ၣ် နပာ်သးလၢနလၢပှဲၤဒ် နကိးသးလၢဖီၣ်ချံဖိ, နထးခိၣ်န့ၣ်လဲၤဘါယွၤကိးနံၤဒဲး, နဟးတ့ဒီးပှၤတၢ်ဂီၤတၢ်ဖီၣ် တၢ်လီၤဆီဒီး ပှၤတဲဝဲနမၤလၢ လဲၤမၤဃဲသဲဘၣ်အံၤ အဝဲန့ၣ်လီၤ. နၢ်ဟူဧါ ကၠီၤကိရံ, နတၢ်အိၣ်မူန့ၣ် ဘီဂ့ၤဒီးစဲးဖိဒ့ဖိဒဲးနီၤ, မုၣ်ဒဲး, တလိၣ်လၢ နဘၣ်ရၤလၢယၤလၢဝဲ, နရၤန့ၢ်ယဂ့ၢ်ကျိၤန့ၣ်, ဒိၣ်ထဲန့ၣ် ပှၤသ့ၣ်ညါဂ့ၢ်ကျိၤန့ၣ်လံ, နရၤနာ်က့န့ၣ် တမ့ၢ်ပှၤကလဲၤကနၣ်တၢ်ဘၣ်, နတခီဖျိန့ၣ်တကျဲသံဘၣ်အဃိန့ၣ်, နခိၣ်နူာ်တမၤလၢၤဘၣ်အဃိန့ၣ် နပျုၢ်အဃိန့ၣ် ပှၤနၢ်ပၢၢ်နၤ, ဘၣ်ဆၣ်နာ်က့န့ၣ် စီၤကရံကတဲနၤ ဒီးမီၤစိရိၤတဂၤသ့ၣ် တဲယမၤသံကၠီၤလၢဖိ, ဘျီပၢၢ်သဲးသနီၢ်ကဲက့ တကျဲသံသ့ၣ်ဘၣ်, အိၣ်ဒၣ်ဖံးတၢ်မၤတအိၣ်ဘၣ် ညၣ်လိၣ်ဒၣ်, ဃုဒီးတပြဿနာ, ဃုဒီးတၢ်ကမၣ်, ဃုဒီးတၢ်ဂ့ၢ်ကီ, ပှၤကူၣ်သ့အံၤ ယကနၣ်တနံၤတနံၤန့ၣ်, မ့ၢ်တတဲဆါဘၣ်တိတဲာ်ဘၣ်န့ၣ် အိၣ်ဝဲဒၣ်သ့နီတဂၤဘၣ်, တၢ်ဖံးတၢ်မၤတအိၣ်ဘၣ် လီၤလၢတၢ်ကလုၢ်ဒီဒူၣ်ဒီထၢ တဲဆါတိတဲာ်လဲၤလဲၤတိတဲာ်မၤသံဘၣ်ကၠီၤလၢဖိန့ၣ် နလဲၤထံၣ်အထီၣ်ထါဘၣ်ဒီးမီၤစိရိၤမီၤကရံ, ဟါ, နၢ်ဟူဧါ, သုအဲၣ်ဒိးယဂီၤယဖီၣ်လၢတၢ်ဝဲကဲတကျိၤဘၣ်, နယဘိးဘၣ်ရၤလီၤသုတလၢဝဲန့ၣ် ပှၤနၢ်ဟူလီၤခိၣ်ဒီဘ့ၣ်လီၤ, သုခံဂၤန့ၣ်လီၤ, ပလီၢ်သုသး နသုတၢ်မၤဟီဒုး, ပှၤတဲဟးဂီၤသုတဂၤသဲတဲလၢယၤ, သုတၢ်အိၣ်မူဒုးမတၤဒုးတၢ်အိၣ်မူလီၤ, မီၤကရံ, မီၤစိရိၤ, ယဘၣ်သးစၢ်သုဒံး, တဘျီညါအံၤန့ၣ် တိတဲာ်ကပာ်လီၤပၠးသုတလၢအံၤဒ်, လီၤလၢဝဲန့ၣ် ပှၤကကွၢ်ဝဲအါအါဂီၢ်ဂီၢ်ဝဲ သုအိၣ်န့ၣ် သုဟးတ့အီၣ်မယီၤဂီၤပညီဖိ, တၢ်သးကဲထီၣ်သးန့ၣ်ကဘၣ်အိၣ်, သုခံဂၤန့ၣ် တလဲၤတဲအၢတဲသီသုနီတဘျီဘၣ်, နီတခီဘၣ်. ကၠီၤကရံ နခိၣ်နူာ်တမၤတဘၣ်န့ၣ် ပှၤသ့ၣ်ညါနၤလီၤ, နၢ်ဟူဧါ. နအီပဒိၣ်က့ နအီပဒိၣ်က့ဟဲဒ်ခဲက့ဒ်သိးလၢယၤလီၤ, တလိၣ်နတဲဆါယၤဘၣ်. တၢ်လၢချဲန့ၣ်တကွီၢ်လၢဃုဘၣ်န့ၣ်, ကဘၣ်ဟးတဲမၢဟဲဒ်ခဲ တကိးဟဲဒ်ခဲယါလီၤက့ၤသးန့ၣ် နထုးပှ့ၤဘျီလဲၣ်. ယကတဲနၤဒ်အံၤ, မီၤကရံ, မီၤစိရိၤ, မီၤစိရိၤဒီးခိၣ်နူာ်မၤလၢယဲ, အခိၣ်နူာ်ပှဲၤလီၤဟီ, နဲ နမၤတၢ်မၤလၢတၢ်ချၢမၤတကဲဘၣ် နကုၢ်ဖံး, နကုၢ်ကျူ, နကုၢ်သံကျူသံ, နအိၣ်ဒီးတၢ်မၤဆီကသူဆီ မၤတၢ်ဆီလၢ မီၤစိရိၤ နလဲၤမၤတၢ်မၤလၢခီပနံၣ်မ့ၢ်တကဲဘၣ်, နအိၣ်ဟးမၤဆီ ကသူထံမနၤထံ, ဘီၣ်ဆီ, ကသူဆီ, အိၣ်ဒီးနမၤစံဝဲလံပူၤလီၤ. ပှၤသ့ၣ်ညါနတကဲလၢၤဘၣ်, တဲဆါတၢ်ဘၣ်တဘၣ်ဒီးနဟူမီၤစိရိၤ နကွၢ်နပၢ်တိတဲာ်နဟူဧါ, သုခံဂၤန့ၣ်အါတလၢလံ, အိၣ်လၢဃိဒီးန့ၣ် တိတဲာ်လဲၤလဲၤ, တၢ်ကလုၢ်န့ၣ် တိတဲာ်လဲၤလဲၤ တိတဲာ်မနုၤမတၤလဲၤဟါ မီၤစိရိၤ, SOE SOE န့ၣ်, မီၤစိရိၤ ဒ်နၢ်ဟူလၢယါခါ, နမါဖးဒိၣ်ဒီး အဲၣ်နၤနတပိာ်ကျဲ, ဝဲန့ၣ်နဲနမါဖိသၣ်သီနကပိာ်ကျဲ, နမုၢ်လီၤ. နဃုဒီးပျဲတနၢ် ပတမၤသုတၢ်နီတမံၤဒီး, ကၠီၤကိရံယၤဒီးပျုၢ်တမျိုး, မီၤစိရိၤဒီးပျုၢ်တမျိုး, ယကွၢ်ခံဂၤန့ၣ်, ဘၣ်ဟီၣ်ပံၤ, ဟီၣ်ပံၤလဲၣ်, ကိရံနသဲးလၢလဲၤဒ်ကိရံ, မီၤကိရံ, နသဲး, ကၠီဒံဖိလၢလဲၤဝဲန့ၣ်, ကၠီဒံဖိန့ၣ်တခဲဘၣ်နဟူဧါ ဘၣ်ဆၣ်နာ်က့န့ၣ်န့ၣ်, နတဲဒီးပှၤဂီၤပှၤဖီၣ်န့ၣ် တၢ်ပာ်လုၢ်ပာ်ပှ့ၤတပာ်ကဲသးကဘၣ်အိၣ်မးနီၤ. ယအဲၣ်ဒိးတဲနၤ, အဃိန့ၣ်န့ၣ်, တၢ်လၢပကဲထီၣ်ပှၤကညီန့ၣ် တပာ်လုၢ်ပာ်ကဲမ့ၢ်တအိၣ်ဘၣ်န့ၣ် မတၤကကပာ်ကဲလိာ်သးလဲၣ်, တဘၣ်ဆိကမိၣ်အဘီ နမ့ၢ်စံးလီၤသးလၢ နကဲပှၤကညီဒီး နခိၣ်နူာ်တမၤနၤဘၣ် နပျုၢ်စူၢ်နၤလံ. နခိၣ်နူာ်တပှဲၤဘၣ် နဟးတ့လီၤပျးလၢပှၤဂီၤပှၤဖီၣ်လၢဃဲသဲဂီၤ, နတအိၣ်မူဒ်လဲၣ်ခီလဲၣ်. ပှၤဝဲန့ၣ် ပှၤအိၣ်မူန့ၣ် ပှၤအိၣ်မူသ့သ့ဒီးဘၣ်ဘၣ်, ပှၤတအိၣ်မူလၢ ကဟးဘှီန့ၢ်ပှၤဂီၤပှၤဖီၣ်, ဟးမၤမဲာ်ဆှးလီၤပှၤကညီ, ဒ်န့ၣ်တမ့ၢ်ဘၣ်မး, မ့ၢ်ဧါ. အဃိန့ၣ် ကၠီကိရံမီၢ်ဆိဆိ, သုဒ်အံၤ, သုဘှီဒီးမၠိၤဂီၤမၠိၤဖီၣ်, သုအိၣ်မူတသ့ဒီး ခိၣ်နူာ်တမၤဘၣ်န့ၣ် လၢခိၣ်နူာ်တမၤဘၣ်လီၤ ကိရံဒ့ဖိဒဲးနဟူဧါ ပုၢ်ဒဲး, နကဲဟဲဒ်ခံဒ်သိးယၤလီၤ. နဟဲပှၤဘၣ်ကီဘၣ်ခဲဒ်သိးယၤလီၤ. နအီဒိၣ်ခါသဲးမ့ၢ်ဒ်သိးယၤလီၤ. နဟူဧါ. ပတၢ်မၤလိာ်ပိာ်လိပလီၢ်ပကျဲ ဒ်တၢ်ပူသုခံဂၤအံၤ, ပှၤမၤသုတကျးတၢ်သ့မၤလၢယၤ, ဒီဒီနံၤဒီဒီနံၤ တလဲၤတဲအၢတဲသီသုနီတဘျီဘၣ်. ယတတဲမၤဆါသုဘ့ၣ်ခိၣ်နီတဘျီဘၣ်. သုတၢ်မၤန့ၣ် အတဘၣ်ဘၣ်အဃိန့ၣ် ယကဘၣ်တဲသုကၠီၤကိရံဒီးမီၢ်ဆိဆိ အဃိန့ၣ် ဒီပုၢ်ဒီဝဲၢ်သ့ၣ်, ယအဲၣ်ဒိးတဲပလီၢ်သု, သုဘၣ်လဲၤတဲလၢပှၤပျုၢ်ခံကနၣ်ကျါဘၣ်. ပှၤပျုၢ်ခံကနၣ်ကျါန့ၣ် ဟးဘှီဒီးပညီဂီၤပညီဖီၣ်, တ့ဒီးလၢကတိၤလီၤ. ပညီလၢလဲၤပီဒီးပှၤပျုၢ်ဂၤန့ၣ် တၢ်ပျုၢ်နၤန့ၣ် တၢ်ပျုၢ်ဒ်န့ၣ်ဒ်ဒီး နမၤတဘၣ်. ယသကိးကျဲန့ၣ် တၢ်တဲပျးဘျုးဂၤလံ, လဲၤပီတဂ့ၤ, သုလဲၤပီ သုလဲၤပီပုၢ်ပှၤခံန့ၣ် တၢ်န့ၣ်ပှၤပျုၢ်ဒ်န့ၣ် သုလဲၤပျုၢ်ပှၤကဒီးပှၤခံဘီ, ကတဲဝံၤလံဒီး, အဃိန့ၣ် ယအဲၣ်ဒိးတဲ တၢ်လၢပကဲပှၤကညီန့ၣ် သ့ၣ်ညါလၢကဟးတဲလီၤပညီလၢကမၤသံကၠီၤဒါဖိဧါ, ကၠီၤဒါဖိန့ၣ် တမ့ၢ်ယတၢ်ကမၣ်ဘၣ်. ကၠီၤဒါဖိန့ၣ် တမ့ၢ်ယမၤသံဘၣ်. မီၢ်ဆိဆိ, ယဝံသးစူၤနၤတကဲလၢၤဘၣ်နီၤ, အန့ၣ်ကဘၣ်တဲနၤလီၤ. မီၢ်ကိရံယါဒီးပျုၢ်, မီၢ်ဆိဆိဒီးပျုၢ်, ဘျီၣ်မဲာ်ဖိခံဒုးနၤပျုၢ်ဒ်အသိးလီၤ. သုကဲလီၤပှၤကညီဒီး အိၣ်မူမ့ၢ်သ့သၢ, မ့ၢ်ဧါ. အိၣ်မူဒ်သ့နီတဂၤဒီး, မုၢ်မုၢ်မုၢ်ဆ့ၣ်ဒီးညၣ်လိာ်သး, မုၢ်မုၢ်ဆ့ၣ်ဒီးယံာ်လီၤသး, မုၢ်မုၢ်ဟါလီၤဒီး ဃုဒီးပျဲသနၢ်ဒီးနၤ, မတၤဒ်လဲၣ်. နဝၤ, သုဘၣ်သးကနၣ်တၢ်ကလုၢ်ဧါ အိၣ်ဒီဒူၣ်လၢအံၤ. ကနၣ်နီၤ, တၢ်ကလုၢ်ဒိၣ်ဟဲခီဖျိသးဖဲလဲၣ်န့ၣ် ကနၣ်ဝံၤလီၤ. တၢ်ကစီၣ်ကဟးထီၣ်တဝဲဒၣ်အံၤ. အဃိန့ၣ် ပှၤကိးသးလၢသုးခိၣ်န့ၣ် တမ့ၢ်လၢပှၤကတဲလီၤသးကမၤသးတမ့ၢ်ဘၣ်. ပှၤကိးသးလၢသုးခိၣ်န့ၣ် ပှၤကိးသးလၢပှၤကက့ၤမၤသး, ပကက့ၤကဲသး, ပကက့ၤကဲန့ၢ်ပှၤပျဲၢ်, ပတကိးသးနီတဘျီဘၣ်. မ့ၢ်ဧါ. တၢ်လၢပှၤတပံဘၣ်န့ၣ်န့ၣ် တပံဘၣ်လီၤ. ပှၤမ့ၢ်ပံန့ၣ်န့ၣ် တဟးဃုဘီန့ၣ် မညီတၢ်ဂီၤတၢ်ဖီတၢ်ဝဲကၢဘၣ်. ယအဲၣ်ဒိးတဲပလီၢ်သု, နၢ်ဟူဧါ. တၢ်မ့ၢ်ပံန့ၣ် ပံလၢထးလံ, တၢ်တပံဘၣ်န့ၣ် လဲၤမၤဘီကီကီတဂ့ၤ ဒီပုၢ်ဝဲၢ်သ့ၣ်. ကနၣ်လၢတဲဒၣ်န့ၣ်, အဃိန့ၣ် ကနၣ်ဒ်ဒီးလၢမီၢ်ဆိဆိန့ၣ် ကနၣ် တဲလၢ တိတဲ နလဲၤကိးထးကၠိတဂၤဒီး ထးကၠိအသံဆိတံၤကနိးလံဧါ, သုလဲၤမၤသံဆိတၢ်ဖိန့ၣ် သုတတဲဘၣ်, သုတတဲပျီ သုတတဲအီၤလၢ social media ပူၤဘၣ်, သုမၤသံပူၤန့ၣ် သုတတဲဘၣ်, နၢ်ဟူဧါ, သုအိၣ်ကသူၣ် သုပာ်ကသူၣ် ဒ်သိးဘူၣ်ဟဲဒ်သိးလီၤ သုဆိအံၤ, နၢ်ဟူဧါ, ဆိအခုၣ်လဲၣ်, ဒ်သိးသနာ် သုဆိအံၤ သုမၤသံဆိတၢ်ဖိ, နၢ်ဟူဧါ. အဃိန့ၣ် မီၢ်ကိရံဒီးမီၢ်ဆိဆိ, တၢ်လၢပှၤပျုၢ်န့ၣ် ပနၢ်ပၢၢ်, ပှၤတပံဘၣ်န့ၣ် ပနၢ်ပၢၢ်, အဃိန့ၣ် အဲၣ်ဒိးတဲ တၢ်လၢပှၤတ့ဒီးပှၤဂီၤပှၤဖီၣ်ဒီးတၢ်လၢ တသီၣ်ဂီၤတသီၣ်ဘၣ်ဘၣ်န့ၣ်, ယကနၣ်န့ၣ်တဘျုးဘျီလံမး, မ့ၢ်ဧါ, ဟးဘီန့ၣ်မညီဂီၤမညီဖီၣ်ဒီးတၢ်ဝဲကါမတၤဒုကါ, အဝဲသ့ၣ်အန့ၣ်တပာ်ဒံးပာ်ကဲအတအိၣ်ဘၣ်, အပာ်လီၤသးလၢ မီၢ်ကိရံသ့ဘီတၢ်ဂီၤလၢအဂၤတဘၣ်ဘၣ်, သ့ဘီတၢ်ဂီၤဘၣ်ဒီးတၢ်ဝဲကါလီၤ, ဃဲသဲကါလီၤ. တၢ်လၢဃဲသဲကါန့ၣ် ပှၤထံၣ်ဘၣ်ကိးဂၤဒဲးလီၤ. နၢ်ဟူဧါ မီၢ်ကိရံ သုတၢ်အိၣ်မူဟဲဒ်ခဲ သကိးဟဲဒ်ခဲန့ၣ် ပျုၢ်ဘၣ်တၢ်နၢ်ဟူဧါ. ယဲယကဲဟဲဒ်ခဲန့ၣ် ယတပျုၢ်ဘၣ်, လၢပျုၢ်လၢသုဟီ နသုကဲပှၤကညီသုကဲဟဲဒ်ခဲလီၤ. ခိၣ်နူာ်တမၤတၢ်နီတဂၤ, ယါလီၤဃီလီၤ. သံဘီန့ၣ်ပှၤဂီၤပာ်ဖှိၣ်ဝံၤဒီး သုတၢ်သးကဲအသးတအိၣ်န့ၣ် အခီပညီအိၣ်ဒ်လဲၣ်. ယအဲၣ်ဒိးသံကွၢ်သု, မ့ၢ်ဧါ. သုတၢ်အိၣ်မူန့ၣ် အဲၣ်ဒိးတဲပလီၢ်သုဒ်အံၤလီၤ. အဃိန့ၣ်န့ၣ် ယအဲၣ်ဒိးတဲကၠီၤကူရံဧၢ, နခိၣ်နူာ်တမၤတၢ်ဘၣ်ယနၢ်ဖုးနီၤ, နကဲဒ်ခဲဒ်သိးယဲလီၤနီၤ, တိတဲတပျံၤနၤဘၣ်, နဘီပှၤဂီၤပာ်ဖှိၣ်ဒီးဃဲသၢကီးနၤဘ့ၣ်အါလံ, မ့ၢ်ဧါ. အဃိန့ၣ် ယမ့ၢ်တီလီၤနၤန့ၣ် ယက့တတီဒီးနၤဘၣ်, ဘၣ်ဆၣ်နာ်က့နကဲဟဲဒ်ခဲနခိၣ်နူာ်တမၤတၢ်ဘၣ်, နၢ်ပၢၢ်က့ၤနၤ ပှၤလၢဟးတဲလၢယမၤသံကၠီၤတၢ်ဖိန့ၣ် ဟဲပျးယၤဝဲဒၣ်အဂ့ၢ်အကျိၤအထိၣ်အထါလၢ ချိၣ်လီၤစ့တၢ်ဂ့ၢ်တၢ်ကျိၤတစဲးဖိ, ယဘၣ်သးသ့ၣ်ညါလၢတၢ်ဂ့ၢ်တၢ်ကျိၤလၢ သုတဲလၢယမၤသံကၠီၤတၢ်ဖိအဂ့ၢ်အကျိၤဟဲကဲအသးဒ်လဲၣ်. အဝဲဒၣ် အမိၢ်လံၤမိၢ်ပှၢ်အ video ထိးထါတၢ်ဂီၤတၢ်ဖီၣ်အိၣ်ဧါ. လၢယငါပှၤကညီတဂၤလၢယမ့ၢ်လဲၤမၤသံကၠီၤတၢ်ဖိန့ၣ် အဂ့ၢ်အကျိၤအိၣ်ဧါ. မီၤစိစိ မီၤကူရံ ဘျုးနၤ ခိၣ်နူာ်နမၤတၢ်ဘၣ်. ယမ့ၢ်တဲလၢအပျုၢ်ဧၢဒီး အနးဒံးယၤဒံး, ယမ့ၢ်ဆိကမိၣ်ဒီး တၢ်အံၤ တၢ်ကီဒိၣ်မး, ပအီပဒိၣ်က့ဒ်သိးလီၤ, ပအီပှၤကျိာ်ပှၤက့ဒ်သိးလီၤယၤလီၤ, မီၤကူရံ. ယမၤတၢ်မၤတသ့ဘၣ်နတလိၣ်ဘၣ်, နဲနမၤတၢ်မၤသ့နမၤ, နမ့ၢ်မၤနတပဒိၣ်ဖျဲးနၤလီၤ, နတၢ်မၤယတန့ၢ်လၢၤဘၣ်လီၤ. ယနၢ်ပၢၢ် ဘၣ်ဆၣ်သနာ်က့န့ၣ် ယကတဲဟူဘၣ်နၤမီၤကူရံ, မီၤစိစိ နဘၣ်သးလီၤလၢယၤလၢတၢ်ဂ့ၢ်တၢ်ကျိၤလၢ်န့ၣ်လီၤတထံၣ်, ဘၣ်သးနၢ်ဟူလၢယဘၣ်သးနၢ်ဟူလၢလီၤလံ, မ့ၢ်ဧါ. ယဲယကဲဒ်ခဲန့ၣ် ယလဲၤတသ့, က့ၤတသ့, ပှၤသ့ၣ်ညါယၤလၢ ဒိၣ်ခါသဲးန့ၣ် အဂ့ၢ်အကျိၤန့ၣ် အမ့ၢ်ဒၣ်ဟီ, ဘၣ်ဆၣ်သနာ်က့န့ၣ် တလိၣ်သုဃုတၢ်ဝံဘၣ်. မုၢ်တနံၤန့ၣ် မီၤစိစိဒီးမီၤကူရံ အမ့ၢ်ဘၣ်ဝဲလီၤ. သုဘၣ်ဃုဝံဘၣ်, တမ့ၢ်လၢသု ယတမ့ၢ်သုတဟဲဃုဝံန့ၢ်ယၤဘၣ်. မုၢ်တနံၤန့ၣ် သုကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤခဲလၢာ်ခဲဆ့လၢ တၢ်ဘၣ်ဘျုးဖးဖှိၣ်သ့ၣ်တဖၣ်အံၤန့ၣ်လီၤ. သုတဒူၣ်အံၤ တၢ်မၤတအိၣ်ဘၣ်, တၢ်မၤတအိၣ် သုကဟးတ့ၢ်နမံၤဃီမံၤဖီၣ်, ဃဲသဲကါမတၤကါ, မ့ၢ်ဧါ. အဃိန့ၣ် မီၤကူရံ နခိၣ်နူာ်တမၤလီၤန့ၣ် ဟးတ့ၢ်နပှၤဂီၢ်တဂ့ၤ. နအီပဒိၣ်က့ဒ်သိးယၤလီၤ. နၤဒီးယၤန့ၣ် ပတလဲၤမၤတၢ်မၤနီတဂၤသ့ဘၣ်. နဲနမၤတၢ်မၤမ့ၢ်သ့နမၤ, နမၤန့ၣ် နတၢ်မၤစၢၤတန့ၢ်လၢၤဘၣ်. နပှၤ နမၤတဘၣ်ဃးဒီးယၤဘၣ်, နတၢ်မၤတဘၣ်ဃးဒီးယၤဘၣ်. ထံရူၢ်ကီၢ်သဲး အဂ့ၢ်အကျိၤယသ့ၣ်ညါ, နၢ်ဟူဧါ. တဘၣ်, နဘၣ်ဆိကမိၣ်လၢ ယၤန့ၣ် ယတသ့တၢ်ကူၣ်ဘၣ်ကူၣ်သ့ဘၣ်နာ်က့န့ၣ်တလိၣ်ဘၣ်. တၢ်ကူၣ်ဘၣ်ကူၣ်သ့န့ၣ် နသ့အါဒၣ်လၢနတၢ်မၤလီၤပှီၢ်တၢ်. အဃိန့ၣ်န့ၣ် မီၤကူရံတ့ဒီးမ့ၢ်ဆူၣ်နၤကွၢ်တၢ်ဖီန့ၣ် သုဃုညါလိာ်ပှၤကညီတဘၣ်ဘၣ်, သုဃုညါလိာ်ဘၣ်လဲၤလဲၤလီၤ. နၢ်ဟူဧါ. တၢ်ကမၣ်အိၣ်မတၤဒုလီၤ. မၤကမၣ်သုတၢ်ဂ့ၢ်တၢ်ကျိၤမုၢ်လီၤ. တဲလံ, သုပိာ်ခွါတဒူၣ်အံၤ အါတလၢလံဧါ. သုပျၢ်ယၤကိးနံၤဒဲး ယကပျၢ်သုကိးနံၤဒဲးသ့လီၤ. အလဲၤကါပဲစၢ်မ့ၢ်စဲးဘူး နလဲၤဒၣ်, ဟါ, မီၤကူရံ, နပာ်အသးလၢနကန့ၢ်နမါတပီၢ်န့ၣ် နခနူာ်တပှဲၤဘၣ်, ပညီပိာ်မုၣ်လၢအဲၣ်နၤနၤဒ်ယၤဒ်ယၤသၢ မီၤကူရံ ယကတဲနၤ, အိၣ်လၢနလီၢ်တကျဲ, တလိၣ်နတ့ယဂီၢ်ယဖီၣ်လၢဃဲသဲဂီၤဘၣ်နဝါ, ပှၤကသဲးနၤလၢအံၤ, ပှၤကမၤနၤန့ၣ် ဒိတၢ်နတ့ဃဲသဲဂီၤဒ်အံၤ, နဝါ, နတ့ပှၤဂီၢ်ပာ်ဖှိၣ်န့ၣ် အါလံဒီးဃဲသဲဂီၤန့ၣ် တၢ်အိၣ်မူန့ၣ်အိၣ်မူမ့ၢ်သ့, တၢ်အိၣ်မူန့ၣ်အိၣ်မူမ့ၢ်တသ့ဘၣ်န့ၣ်, တၢ်လဲၤထီၣ်လဲၤထီလၢပကျါသ့ၣ်တဖၣ်တအိၣ်ဘၣ်. နပာ်လီၤသးန့ၣ် နဘါယွၤကိးနွံဒဲးကိးနွံဒဲး, နစုနခီန့ၣ် လဲၤတ့လၢဃဲသဲဂီၤ, တၢ်န့ၣ်လဲၤဘါယွၤန့ၣ် ပှၤကိးသးလၢပှၤခရံာ်ဖိန့ၣ်ကန့ၣ်လီၤ. ဟါ, ကစံးတၢ်လံ, ခိၣ်နူာ်တမၤလၢၤဘၣ်သ့, ဘၣ်သးဟးဘီနမံၤဂီၤသ့, တကျၢၤသံသ့ဘၣ်. တၢ်လီၤဆီဒၣ်တိၢ်တဲာ်သ့ဘၣ်. ပှၤမ့ၢ်ကျၢၤန့ၣ်တၢ်ကါန့ၣ်ဘၣ်. အိၣ်ဒီးဟးတ့ၢ်မ့ၢ်ဂီၤဃဲသဲဂီၤဃဲသဲဂီၤ ယထံကီၢ်နံၤဒဲးလီၤ လီၢ်ကီၢ်နံၤဒဲးသ့လီၤ. ဟးတဲမ့ၢ်တဘၣ်လၢၤဘၣ်န့ၣ် အတ့န့ၢ်မ့ၢ်ဂီၤလၢဃဲသဲဂီၤလီၤ. ယတကယူၢ်စၢၤဘၣ်တၢ်ဃဲသဲဂီၤဒူၣ်န့ၣ် အတ့န့ၣ် အပာ်သးလၢ ကိးသးလၢဖါခရံာ်ဖိ ကိးသးလၢဖါခရံာ်ဖိ ဟးတ့ဒီးမ့ၢ်ဂီၤ ပညီဖိ ပိာ်ကျိၤဘၣ်. သုတၢ်အိၣ်မူန့ၣ် အိၣ်မူမ့ၢ်သ့ ပှၤတၢ်အိၣ်မူန့ၣ် ပှၤအိၣ်မူဂ့ၤဂ့ၤဘၣ်ဘၣ်လီၤ. ခိၣ်နူာ်တမၤဘၣ်လီၤ ခိၣ်နူာ်တမၤဘၣ်လီၤန့ၣ် အဲၣ်ဒိးတဲနၤ, ယတတဲဆါနၤနီတဘျီဘၣ်. နၤဒီးယၤန့ၣ် သ့ၣ်ညါသးလၢခဲပူၤလီၤ. နဟံၣ်ဒီးယဟံၣ်န့ၣ် အိၣ်ဖီခိၣ်ဖီလာ်လီၤ. နၢ်ဟူဧါ မီခိရံ ဆိကမိၣ်လိာ်သးသ့, နၤဒီးယၤန့ၣ် ပတတဲအၢတဲသီသးနီတဘျီဘၣ်. စးတၢ်ဖဲနဟဲအိၣ်လၢကီၢ်အမဲရကၤပူၤ နချၢန့ၢ်တၢ်ဘၣ်အၢဘၣ်သီန့ၣ် နခွါတ့ၢ်လၢလိၤ, တၢ်ပျီဘၣ်နၤကဧါ, ဟါ, နကတဲယၤဒ်လဲၣ် တဲဒ်, ကနၣ်ဒ်, လီၤဒ်လဲၣ်လဲၣ်ပူၤန့ၣ် ဘၣ်သးကနၣ်ဟူလံ. ယဟဲဒ်ခဲန့ၣ် ယဟဲဒ်ခဲလၢလီၤဘၣ်လီၤ. နၢ်ဟူဧါ, နခိၣ်နူာ်တမၤဘၣ်လံန့ၣ်, နလၢနခိၣ်နူာ်တမၤဘၣ်သ့, ကၢတၢ်ဖိန့ၣ်မတၤကမၤသံလဲၣ်. ဟါ, ယမ့ၢ်ကိးလီၤပှၤတဒူၣ်လၢမံၤယသ့ၣ်ညါ, နၢ်ဟူဧါ, က့ၤဆိကမိၣ်ဒီးကၠီၣ်ထံလီၤသး, က့ၤဆိကမိၣ်ဃုသ့ၣ်ညါတၢ်, ကၠီတၢ်ဖိသံတၢ်ဂ့ၤတမံၤယမၤသံဘၣ်. ယမ့ၢ်ကိးပျဲသုပှၤတကလးသံလၢတဆါအံၤဂၤန့ၣ် အမံၤယသ့ၣ်ညါလီၤ. နၢ်ဟူဧါ, ပတအဲၣ်ဒိးတဲလိာ်သးဘၣ်, ပသ့ၣ်ညါလီၤ. တကျၢၤသံဘၣ်လီၤ, တၢ်ဘံၣ်တၢ်တီသဟးဃုသ့ၣ်ညါလီၤ, သဟးဃုသ့ၣ်ညါလၢတိတဲမၤသံတၢ်, ခိၣ်နူာ်န့ၣ်ဘၣ်ဒိဧါ, ဘၣ်တၢ်သံကွၢ်က့ၤလၢသုအီၤ, သုတၢ်မၤန့ၣ် မၤမ့ၢ်ဘၣ်, သုတၢ်မၤန့ၣ် သုမၤမ့ၢ်တဘၣ်ဘၣ်န့ၣ် တီလိာ်သုတဟဲတဲပျံၤတၢ်ဒံးယၤတဂ့ၤ. တိတဲပျုၢ်န့ၣ် သုကပျုၢ်တိတဲခံဂၤ, ဟါ, ယပျုၢ်ဘၣ်ဆၣ်နာ်က့န့ၣ် ယပျုၢ်လီၤ, ယပျုၢ်န့ၣ်ယတအီၣ်, ယတပျုၢ်ဘီၣ်သုခံဘၣ်. အဃိန့ၣ်န့ၣ် အိၣ်မူမ့ၢ်သ့, ပှၤကညီန့ၣ် အိၣ်မူတသ့အိၣ်တဘၣ်ဘၣ်. ပှၤကညီန့ၣ် ဘၣ်အိၣ်ဒီးတၢ်ပာ်ကဲ, ဘၣ်ပာ်လံပာ်ကဲလိာ်သး, အိၣ်န့ၣ်ဟးဒ်နမၠိၤကီၢ်မၠိၤပှၤဒီးဃဲသၢဂီၤတဂ့ၤ ယမိၢ်ကရံ, နနၢ်ကရံန့ၣ် ယကကိးလၢနၢ်ကရံယဲဒၣ်အံၤ, နၢ်ကရံန့ၣ်ကိးပသူလၢဃဲကျါန့ၣ် လၢမုၢ်နၤခီန့ၣ် နၢ်ဟူဧါ, တတဲဆါနၤဘၣ်, နခိၣ်နူာ်တမၤလၢၤဘၣ်, ပနၢ်ပှ့ၤကုနၤ, နခီၣ်တ့ၢ်လၢယဂီၤယဖိလၢဃဲသၢဂီၤ, တၢ်အံၤတၢ်ကီလီၤမ့ၢ်နီၤ မ့ၢ်ပကဲပှၤကညီအံၤ, ပှၤကညီဒီး အိၣ်မူတသ့ဒီး ပကဘၣ်မၤစၢၤလၢအိၣ်မူတသ့ဘၣ်သ့မ့ၢ်ဧါ. အဃိန့ၣ် ကိရံၣ်ဘီန့ၣ် ယဂီၤယဖီန့ၣ် ယသးခုဒိၣ်မး, နတၢ်ကစီၣ်ကဟးလီၤကိးနံၤဒဲးသ့လီၤ. နၢ်ဟူဧါ, နပှၤကညီ, ယၤန့ၣ် ယတမ့ၢ်ပှၤကညီလၢသုးခိၣ်ဘၣ်, ယတမ့ၢ်သုးခိၣ်ဘၣ်ယၤန့ၣ်, ယၤန့ၣ် တဲတၢ်မ့ၢ်တၢ်တီန့ၣ် တဲတၢ်မ့ၢ်တၢ်တီလီၤ, မိၢ်ကရံၣ်, နၢ်ဟူဧါ. အဃိန့ၣ်န့ၣ် နကဲလၢပှၤကညီ နဟးဘီမ့ၤဃဲမုၢ်ဃဲသၢဂီၤ ဟးဘီစၢ်မ့ၤဂီၤ, နခိၣ်နူာ်တမၤန့ၣ် ပနၢ်ပၢၢ်စၢၤနၤတကဲလၢၤသ့ဘၣ်. ကအိၣ်နကဟးဘီလၢမ့ၤဂီၤ, အတဲမ့ၤမ့ၢ်တဘၣ်မး ဟးဘီလၢမ့ၤဂီၤ ဘူးဒီးတၢ်ဂီၤတၢ်ဖီၣ်, ပမ့ၢ်တဲန့ၣ်ဘၣ်သ့ဧါ, ပတမၤဃီဘၣ်တၢ်တဂ့ၤတဘၣ်ဘၣ်. ပကဲပှၤခရံာ်ဖိန့ၣ် ပတၢ်အိၣ်မူန့ၣ် ပကဘၣ်အိၣ်မူမ့ၢ်ဘၣ်. ပတၢ်အိၣ်မူလၢပလီၤရူၢ်လၢပဟးတ့လၢမ့ၤဃဲသၢဂီၤန့ၣ်, တၢ်န့ၣ် ကစၢ်ယွၤသးဘၣ်ဝဲဒိၣ်ကတၢၢ်လီၤ နၢ်ဟူဧါ, မိၢ်ကရံၣ်. နနၢ်ပၢၢ်သ့ ယွၤတၢ်သူၣ်အသီသ့ဧါ, ထးခိၣ်လၢဘါယွၤကိးနွံဒဲး, စုဟးခီးတ့ၢ်တၢ်လၢအုၣ်ဘၣ်သီ တၢ်အိၣ်မူန့ၣ်, ပှၤတအိၣ်မူဝဲကဲန့ၣ်ဘၣ် မီၢ်ကူရံ, အဃိန့ၣ် ဆိကမိၣ်ထံအီၤ, ပှၤပြဿနာတအိၣ်နီတဂၤဘၣ်, ပှၤတဃ့ဒီးသုဘၣ်, မီၢ်ကူရံမီၢ်ဆိဆိ, ဆိကမိၣ်လီၤသုသး သုတၢ်မၤအီၤတဘၣ်ဘၣ်, သုဟးပျုၢ်လၢတဘၣ်ဘၣ်န့ၣ်, အဃိန့ၣ်န့ၣ်, ပှၤလၢအလဲၤတဲတ့ဒီးကရူၢ်တဂၤန့ၣ် အမံၤဒ်လဲၣ်. ယတဲသုပှၤပျုၢ်န့ၣ် လဲၤပျုၢ်ပှၢ်ပှၤခံတဂ့ၤ, ယတဲယသကိးကိးဂၤဒဲးလံ. တၢ်ပှၤပျုၢ်န့ၣ် သုလဲၤပျုၢ်ပှၢ်ပှၤခံဘီဒ်န့ၣ်, သုလဲၤပျုၢ်ပှၢ်, သုပျုၢ်ပှၢ်ပှၤခံဒ်န့ၣ် အဃိန့ၣ်, ပကဲထီၣ်ပှၤကညီန့ၣ်, အဃိန့ၣ်န့ၣ်, အယူလံမးန့ၣ်ဒ်အံၤလီၤ. ပအိၣ်လၢပလီၢ်ပကျဲမ့ၢ်သ့နအိၣ်, ယအဲၣ်ဒိးတဲပလီၢ်သု. ပကဲထီၣ်ပှၤကညီန့ၣ်, ပကဘၣ်အိၣ်မူဒ်လဲၣ်, ပကဘၣ်လဲၤခီဖျိဒ်လဲၣ်, လၢတၢ်အိၣ်မူလၢပကသူၣ်ထီၣ်ဆီလီၤပတၢ်အိၣ်မူန့ၣ် ပတထံၣ်သုတမၤ, သုမၤသ့လၢတၢ်ဘၣ်အၢဘၣ်သီ, သုမၤသ့လၢတၢ်လၢတၢ်ညံးခိၣ်ညံးပၤ, တၢ်တသီၣ်ဂီၤသီၣ်ကျီ, သုတဲပှၤဂီၢ်ပှၤဖီၣ်, လၢဆဲးကျးတၢ်ဂ့ၤတဲသု, အိၣ်မူမ့ၢ်သ့လီၤ. အဃိန့ၣ်န့ၣ်, ပကဲထီၣ်ပှၤကညီန့ၣ်, ယကနၣ်ဃုာ်တၢ်ဃဲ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 လီၤ. ယတမၤသုတၢ်နီတမံၤသ့ဘၣ်. မ့ၢ်ဧါ. တဘၣ်ပျံၤဘၣ်တဲဝဲဒၣ်, ဒီးယတမ့ၢ်ပျံၤယၤဘၣ်. လၢအဝဲသ့ၣ်ဟီကဘၣ်ပျံၤတၢ်. အိၣ်မူတသ့ဘၣ်, အိၣ်ဟးဘီတမံၤဂီၢ်မံၤဖီၣ်, တၢ်ပာ်ဒံးပာ်ကဲသးတအိၣ်, နဘၣ်လီၢ်လီၤဒ်တၢ်အံၤ. ပှၤကညီသ့ၣ် အခိၣ်ဒိၣ်တမၤတၢ်ဘၣ်, အိၣ်လၢခိၣ်ဒိၣ်မၤတၢ်န့ၣ် ဟးဘီတမံၤဂီၢ်မံၤဖီၣ်, တၢ်ပာ်ဒံးပာ်ကဲတအိၣ်, တၢ်သ့ၣ်ညါတနၢ်ပၢၢ်ဝဲ အိၣ်သ့ၣ် ခိၣ်ဒိၣ်တမၤတၢ်ဘၣ်ဒီး အိၣ်လၢခိၣ်ဒိၣ်တမၤတၢ်န့ၣ်မး, ပှၤပျုၢ်ပှၢ်ခံပှံၤဘျီလီၤ. အိၣ်ဟးဘီတမံၤဂီၢ်မံၤဖီၣ်, တၢ်ပာ်ကဲတအိၣ် ယတညၣ်လၢညၣ်လိၣ်ဘၣ်အဝဲသ့ၣ်နီတဘျီ, ဃုာ်ဒီးပြဿနာလၢနၤ, ဃုာ်ဒီးတၢ်အ့ၣ်လိာ်လၢနၤ, ဃုာ်ဒီးတၢ်က့ၣ်လၢနၤ, ယလဲၤဃုာ်တၢ်က့ၣ်ပှံၤဘျီလီၤ. အါ မီၢ်ဆိဆိ ခွံဘျီမ့ၢ် နတထံၣ်ဒီးတၢ်ဘၣ် နဟးတဲမီၢ်လီၤတၢ်လၢ ကရူၢ်ပူၤတဂ့ၤ, ယတဲဘၣ်နၤမီၢ်ဆိဆိ, နၢ်ဟူဧါ, တကျၢၤတၢ်ခိတၢ်ခံ တကျၢၤတၢ်နီတမံၤသ့ဘၣ် နဟးတဲနါစိၤဒီး ပပပပပ, ဒီးနမီၢ်ကိးဒံတဂၤ နခိၣ်ဒိၣ်နမၤတၢ်သ့ဘၣ်, အိၣ်ဟးဘီတမံၤဂီၢ်မံၤဖီၣ်, ဒီးဃဲမုၢ်ဃဲသဲဂီၤ နခိၣ်ဒိၣ်တမၤတၢ်ဘၣ် ပနၢ်ပၢၢ်နၤတကဲလၢၤသ့ဘၣ်. ပှၤတလဲၤတဲဘၣ်နၤ, ပှၤတလဲၤတဲဘိတဲဘိနၤ, ပှၤတလဲၤတဲတဲသနၤနီတဘျီဘၣ်. နအိၣ်တၢ်မၤတအိၣ် နဟးဘီတမံၤဂီၢ်မံၤဖီၣ်, နကဲပှၤကညီတၢ်ပာ်ကဲသးကဘၣ်အိၣ်, အဲၣ်ဒိးတဲနၤ. အိၣ်မူမ့ၢ်သ့, အဃိန့ၣ် ယအဲၣ်ဒိးတဲနၤ, အဃိန့ၣ် အဃိန့ၣ် ပှၤတတဲဘိးတဲဘှံးနၤနီတမံၤသ့ၣ်, ပှၤတတဲဆါနၤနီတမံၤသ့ၣ်ဘၣ်, ဆၢထၢၣ်ဆၢလၢသုးခိၣ်နဒါအိၣ်န့ၣ်, နဝၤ, သုတၢ်ကလုၢ်န့ၣ် ဆၢလၢသုးခိၣ်နဒါအိၣ်န့ၣ်, တဘၣ်နီတမံၤ, နဟူဧါ, မ့ၢ်ဧါ. လဲၤဆၢမုၢ်ဆူၣ်မုၢ်ဆူၣ်လၢနဟူဧါ, ဆၢဟီလၢသုးခိၣ်နဒါအိၣ်န့ၣ်, တၢ်ကလုၢ်တဖၣ်န့ၣ် လဲၤဆၢလၢသုးခိၣ်နဒါအိၣ်န့ၣ်, ဖီၣ်တံၢ်မုၢ်ဆူၣ်ဟီ, နဟူဧါ. ယသ့ၣ်ညါတၢ်တကဲတဘၣ် နဟူဧါ, ဖီၣ်တံၢ်ဟီဆၢမုၢ်ဆူၣ်, နဟူဧါ, ပှၤတပျံၤသုဘၣ်, တမ့ၢ်မၤကမၣ်တထံကီၢ်တၢ်သိၣ်တၢ်သီဘၣ်. သုဘူၣ်ဒၣ်လၢသုကဆၢတၢ်ဂ့ၢ်တၢ်ကျိၤလၢသုးခိၣ်နဒါဆၢထံ နဟူဧါ, ဆၢတၢ်ဂ့ၢ်တၢ်ကျိၤန့ၣ် ဆၢကၠီၤကျိရံဆၢလၢ သုးခိၣ်နဒါအိၣ်န့ၣ်, သုကဲထီၣ်ပှၤကညီ, သုတၢ်ဃူတၢ်ဖိးမးသုအိၣ်ဒီး သုကလဲၤပှ့ၤထံပှ့ၤကီၢ်ဒ်လဲၣ်, မ့ၢ်ဧါ, လိၣ်ဘၣ်ဒ်သုမး ကန့ၢ်ဘၣ်ထံကီၢ် ခိၣ်နူာ်တမၤလီၤလၢခိၣ်နူာ်တမၤလီၤန့ၣ်, ပှၤတလဲၤတဲအၢဘၣ်နၤနီတဘျီဘၣ်. ယအိၣ်ဒၣ်ယကျိာ်ယကျဲ ယအိၣ်ဒၣ်လၢယကျိာ်ယကျဲလၢယလီၤ. ခိၣ်နူာ်ဃိဒီးန့ၣ် ဟးမၤစီၤတၢ်ဂီၤတၢ်ဖီၣ်ဘီစီၤ, အဃိန့ၣ်တတဲတၢ်ပှဲၤလီၤ တကျၢၤသံဘၣ်. ပှၤဒ်န့ၣ်န့ၣ် တကျၢၤသံဘၣ်နဟူဧါ. တၢ်တပှီၢ်ကျိၤတပှီၢ်ကျဲ, အိၣ်တၢ်မၤတအိၣ် တၢ်ဖံးတၢ်မၤတအိၣ် ဟးဘီစီၤမညီဂီၤမညီဖီၣ်, ယကတဲသုထဲအံၤလီၤနဟူဧါ, ဒီပုၢ်ဝဲၢ်သ့ၣ်အိၣ်ဆူၣ်အိၣ်ချ့, မၤနၢၤကဲပူၤဒံပူၤဒါ, မ့ၢ်တဘၣ်မ့ၢ်ဘၣ်န့ၣ် ခုတဘျီန့ၣ် ဒွးဘၣ်, ပလီၢ်သုသး တၢ်ဘျုးလီၤ. Bye bye.